မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါနိၣ်ဝ့ဘၢၣ် 3 သီ 2021 ဒီးပကမၤလိသကိး လံာ်ထါစံးထီၣ်ပတြၢၤ အယုၢ် 3 အဆၢဖိ 1 ပတုၤလၢ 8 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နမ့ၢ်ပယွၤပကစၢ်ဒီးပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နကဟုကယာ်ပှၤလၢမုၢ်နၤဒီးလၢမုၢ်ဆါကိးကတီၢ်ဒဲးအဃိသတးဒီးတၢ်ဘျုးလီၤ. ကတီၢ်ခဲအံၤ ပကတဲာ်ကတီၤပသးလၢပကမၤလိက့ၤကစၢ်ယွၤအကလုၢ်ကထါ နုာ်ပၢၢ်နၢ်ဘှါ ကူၣ်သ့ကူၣ်ဘၣ်သးဖးသးဆးအါထီၣ်ဂီၢ်ထီၣ်လၢတၢ်အဲၣ်နၤတၢ်ပာ်ဒိၣ်နၤအဂီၢ်လီၤ. လၢတၢ်န့ၣ်အဃိကစၢ်ခွဲးသိးခွဲးပျီကွံာ် ပသူၣ်ကံၢ်သးလဲဒီးကစၢ်ပျၢ်ကွံာ်ပတၢ်ဂံၢ်စၢ်ဘါစၢ်ခဲလၢာ်ဒီး သိၣ်လိပှၤ ဒီးဟ့ၣ်ဂံၢ်ဟ့ၣ်ဘါပှၤ ဒုးန့ၢ်စိန့ၢ်ကမီၤပှၤ ဒုးန့ၢ်ဘျုးန့ၢ်ဖှိၣ်ပှၤ ပဃ့သးနၤခဲလၢာ် နဖိယ့ၣ်ၡူးခရံာ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 3 အဆၢဖိ 1 ပတုၤလၢ 8 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ဃ့ၢ်ဖိဘၡါအမဲာ်ညါ, ဒၤဝံးကွဲးဝဲအုၣ်ခီၣ်ထါ. ခီပညီန့ၣ်န့ၣ် တၢ်ဝဲန့ၣ်လၢဖုမ့ၢ်စံးအီၤန့ၣ် အဝဲထါခိၣ်တီန့ၣ်ကွဲးဒၣ်လၢအဃ့ၢ်တၢ်လၢအဖိခွါစီၤဘၡါလိာ်အမဲာ်ညါ စီၤဒၤဝံးအထါအံၤန့ၣ်လီၤ. ဒီးအဝဲစ့ၢ်ကီးပမၤဝဲဒၣ်လၢဃ့ၢ်ဖိဘၡါအမဲာ်ညါ, ဒၤဝံးကွဲးဝဲအုၣ်ခီၣ်ထါအံၤန့ၣ်လီၤ. အဝဲအံၤန့ၣ်လၢကလီအကျိာ်န့ၣ် တဲဒၣ်လၢ commentary တနီၤန့ၣ် တဲဒၣ်လၢ evening prayer for help အံၤန့ၣ်လီၤ. အဝဲန့ၣ် စီၤဒၤဝံးအဝဲဒၣ် အတၢ်ထုကဖၣ်အထါလၢကစၢ်ယွၤကမၤစၢၤအီၤအဂီၢ်အံၤန့ၣ်လီၤ. အတၢ်ကလုၢ်ထူအီၤန့ၣ် အိၣ်ဖဲအဆၢဖိ 8 လီၤ. အဆၢဖိ 8 န့ၣ်စံးဝဲဒၣ်, တၢ်အုၣ်က့ၤခီၣ်က့ၤတၢ်န့ၣ် အိၣ်ဒီးယွၤလီၤ. မ်နတၢ်ဆိၣ်ဂ့ၤန့ၣ် ဘၣ်နပှၤဂီၢ်မုၢ်တက့ၢ်. စ့လး. ခီပညီန့ၣ် တၢ်လၢတၢ်အုၣ်က့ၤခီၣ်က့ၤပှၤ, တၢ်မၤပူၤဖျဲးပှၤ, ဒီးတၢ်မၤစၢၤပှၤ အလၢအပှဲၤန့ၣ် ဟဲဝဲဒၣ်လၢကစၢ်ယွၤအံၤန့ၣ်လီၤ. အဃိသတးန့ၣ်န့ၣ် အဝဲတတဲဝဲဒၣ်လၢအဝဲကဘၣ်ဆိၣ်ဂ့ၤဘၣ်. မ့ၢ်တခီန့ၣ် မ်နတၢ်ဆိၣ်ဂ့ၤန့ၣ် ဘၣ်နပှၤဂီၢ်မုၢ်တက့ၢ်. အခီပညီန့ၣ် အတၢ်အိၣ်မူန့ၣ်န့ၣ် အဝဲစီၤဒၤဝံးအတၢ်အိၣ်မူန့ၣ်မ့ၢ်ဒၣ်လၢဒၣ်ပှၤဂီၢ်မုၢ်, ယွၤအပှၤဂီၢ်မုၢ်သ့ၣ်တဖၣ် အတၢ်ဆိၣ်ဂ့ၤဆိၣ်ဝါအဂီၢ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ်ဒီး ထါတယုၢ်အံၤန့ၣ် သိၣ်လိပှၤလၢပတၢ်ကီတၢ်ခဲတဖၣ်အံၤ အိၣ်ထီၣ်ဝဲဒၣ်ခီဖျိ အခီပညီန့ၣ် ပဟံၣ်ဖိဃီဖိ ပဒူၣ်ဖိထၢဖိ ပနီၢ်ကစၢ်ဒၣ်ဝဲတၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်အဃိအံၤန့ၣ်လီၤ. ဖိကဲထီၣ်ဝဲဒၣ်တၢ်ကီတၢ်ခဲ ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်ဒီး စီၤဒၤဝံး အဝဲဒၣ်ကွဲးဝဲဒၣ်ထါ ဒီးအဝဲဒၣ်ထုကဖၣ်ဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ်န့ၣ် တၢ်ကီတၢ်ခဲကဟဲလၢကျဲအမံၤအမျိုးမျိုးလီၤ. အခီပညီန့ၣ်လၢတၢ်ဖံးအီၣ်မၤအီၣ်မ့ၢ် တၢ်ကွၢ်ဆၢၣ်မဲာ်မ့ၢ်ဂ့ၤ, ပဒိၣ်ပှၢ်စီၤလိၤစီၤပၤ တၢ်ဆူးတၢ်ဆါအဃိ တၢ်ခဲစိာ်န့ၢ်ပှၤ တၢ်ကီတၢ်ခဲ တၢ်တံာ်မုၢ်တံာ်တာ်အကျ့ကလုာ်မျိုးမျိုးလီၤ. ဘၣ်ဆၣ်သနာ်က့အီၤန့ၣ်ဒီး တၢ်သ့ၣ်တဖၣ်အံၤန့ၣ် ပကဘၣ်ဒုးကဲထီၣ်အီၤလၢတၢ်ထုကဖၣ်အထါ လၢပကစံးထီၣ်ပတြၢၤက့ၤကစၢ်ယွၤအဂီၢ်အံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကတိၤလၢညါအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ကိၢ်ဂီၤထီဒါ အုၣ်ခီၣ်က့ၤ, ယွၤဧၢ နမ့ၢ်တၢ်သန့ၤ အဆၢဖိ 1 ပလၢ 20 လီၤ. အဃိသတးန့ၣ်ဒီး အဝဲအိၣ်ဒီးတၢ်မၤကိၢ်မၤဂီၤ, အဝဲအိၣ်ဒီးတၢ်လၢအထီဒုၣ်ထီဒါအီၤ, အဃိသတးန့ၣ် ပှၤစံးလၢတၢ်အုၣ်က့ၤခီၣ်က့ၤန့ၣ် တအိၣ်လၢအဝဲအဂီၢ်ဘၣ်. ဒ်လဲၣ်ဒ်လဲၣ်ဂ့ၤန့ၣ်ဒီး အဝဲန့ၣ်ကစၢ်ယွၤန့ၣ် မ့ၢ်ဒၣ်တၢ်သန့ၤပသးအလီၢ်အံၤန့ၣ်လီၤ. အဝဲအဆၢဖိ 1 ဒီးအဆၢဖိ 20 လီၤ. ယွၤဧၢ, ပှၤလၢအမၤကိၢ်မၤဂီၤယၤအါထီၣ်ဆံးအါလဲၣ်. ပှၤဂဲၤဆၢထၢၣ်ထီဒါယၤအိၣ်အါဂၤလီၤ. ပှၤစံးဘၣ်ယသးအါဂၤ, တၢ်အုၣ်က့ၤခီၣ်က့ၤန့ၣ် တအိၣ်ဘၣ်လၢအဂီၢ် လၢယွၤအပူၤဘၣ်. စ့လး. အဝဲအံၤန့ၣ်န့ၣ် အဖိခွါစီၤအဘၡါလိာ်ပူထီၣ်အီၤ, ဒီးအဝဲဒၣ်ဘၣ်ထွးထီၣ်ဃ့ၢ်ဝဲဒၣ်လၢနီပူၤ တတုၤကလာ်လီၤ. ဘၣ်ဃ့ၢ်ဝဲပတုၤလၢဃၣ်မန့ၤ, အဝဲန့ၣ်န့ၣ် မဟါန့ၣ်, အဝဲကဘၣ်ဃ့ၢ်ဝဲဒၣ်ဆူတၢ်လီၢ် ဖးယံာ်လၢအိၣ်ဝဲဒၣ်လၢပှၢ်မုၢ်ကနၢ, အဝဲန့ၣ်လၢယၤဒ့ၣ်ထံကျိအမဲာ်ညါလီၤ. အဝဲကလဲၤဃ့ၢ်ဝဲပတုာ်ဖဲဒၣ်ဖဲ ယၤဒ့ၣ်ထံကျိ အခီၣ်ထံး အခီပညီ ယရူၤၡလ့ၣ်အကလံၤစိးမုၢ်ထီၣ်တခီ, ဒီးကလဲၤအိၣ်ဘှံးဝဲဖဲန့ၣ်န့ၣ်န့ၣ် အိၣ်ဝဲတသ့ဘၣ်. အဂ့ၢ်ဒ်အံၤ ပှၤကလူၤအီၤလီၤ. အဃိသတးန့ၣ်န့ၣ်ဒီး ပှၤလၢအဝဲပာ်တ့ၢ်ဝဲသ့ၣ်တဖၣ်န့ၣ် ဟဲဟ့ၣ်အီၤတၢ်ကစီၣ် လၢနကဘၣ်ဃ့ၢ်တနၤဃီလီၤ. ဒီးအဝဲဒၣ်လၢတၢ်ပျံၤတၢ်ဖုးအပူၤန့ၣ်ဒီး အဝဲဒၣ်ဘၣ်ဃ့ၢ်ဝဲတနၤဃီ ဆူတၢ်လီၢ်ဖးယံၤန့ၣ်လီၤ. အဃိသတးန့ၣ်ဒီး ပှၤမၤကိၢ်မၤဂီၤယၤ အါထီၣ်ဆံးအါလဲၣ်. အဖိခွါအတၢ်, အဖိခွါမၤသံပှၤဒီးအဖိခွါန့ၣ် ဘၣ်လဲၤဃ့ၢ်အိၣ်လၢတၢ်လီၢ်အယံၤစ့ၢ်မီၤန့ၣ် ကဲထီၣ်တၢ်ကိၢ်တၢ်ဂီၤ, ဒီးလၢခံန့ၣ် အဝဲဒၣ်ကိးက့ၤအဖိခွါ, အဖိခွါန့ၣ်ဟဲက့ၤတုၤဒီးတထံၣ်ဘၣ်အပၢ်မဲာ်, အဖိခွါန့ၣ်အဲၣ်ဒိးထံၣ်အပၢ်မဲာ်ဒီး အဝဲဒၣ်လဲၤဒွဲၣ်ဝဲဒၣ်အသုးခိၣ်, စီၤဒၤဝံးအသုးခိၣ်, အခီပညီန့ၣ်န့ၣ် အစံာ်ပှဲၤ, ဒီးအသုးခိၣ်န့ၣ်ဟဲ, ဒီးအဝဲစီၤဘၡါလၢတဲဒၣ်လၢ နတဒုးထံၣ်ယၤဒီးယပၢ်န့ၣ်ဘၣ်မနုၤလဲၣ်. ဒီးလၢခံန့ၣ်အပၢ်န့ၣ် ကိးထံၣ်အီၤ, ဒီးအပၢ်န့ၣ်ပာ်လၢ အခီပညီန့ၣ်န့ၣ် နီပူၤလီၤ. ဒီးလၢခံန့ၣ် အဝဲပူထီၣ်က့ၤအပၢ်, ဒီးလၢခံန့ၣ် ဟံးန့ၢ်က့ၤအပၢ်အသံၣ်မါယၢ ခဲလၢာ်ခဲဆ့, ဒီးကရၢကရိထီၣ်အသး ဒီးလူၤက့ၤအပၢ်, ဒီးကမၤသံအပၢ်လီၤ. အဃိသတးန့ၣ်န့ၣ်ဒီး ပှၤလၢအမၤကိၢ်မၤဂီၤယၤအါထီၣ်ဆံးအါလဲၣ်. ပှၤဂဲၤဆၢထၢၣ်ထီဒါယၤအိၣ်အါဂၤလီၤ. အခီပညီန့ၣ်န့ၣ် အသုးမုၢ်သံၣ်ဘိသ့ၣ်တဖၣ်, ဒီးပှၤအံၣ်စရ့လးသ့ၣ်တဖၣ်န့ၣ် ထီဒါအဝဲဒၣ်သ့ၣ်တဖၣ်လီၤ. တၢ်လၢ စီၤအဘၡါလိၣ်အီၤန့ၣ် အဝဲမ့ၢ်ပှၤအသးစၢ်, ဒီးမ့ၢ်ပှၤလၢအဒိၣ်တၢ်ဂ့ၤ, ဒီးမ့ၢ်ပှၤလၢအကတိၤတၢ်သ့, ဒီးအဝဲဒၣ်ဟုၣ်န့ၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အသး, စံၣ်ညီၣ်ဝဲဒၣ်, နၢမူဝဲဒၣ်, ဖီၣ်ဃုာ်ဖီၣ်ဃာ်ဝဲဒၣ်, ဟ့ၣ်ဝဲသ့ၣ်တဖၣ်အလီၢ်အကျဲဒီး အဝဲမၤန့ၢ်ဝဲဒၣ်ပှၤအတၢ်အဲၣ်, ဒီးတဆီတဆီန့ၣ်န့ၣ် အဝဲဒၣ်ကူၣ်အၢက့ၤဝဲဒၣ်အပၢ် ဒီးအပၢ်န့ၣ်ဘၣ်ထွးထီၣ်ဃ့ၢ်ဝဲဒၣ်အံၤန့ၣ်လီၤ. ပှၤစံးဘၣ်ယသးအါဂၤ တၢ်အုၣ်က့ၤခီၣ်က့ၤန့ၣ် တအိၣ်ဘၣ်လၢအဂီၢ်လၢယွၤအပူၤဘၣ်. အဃိသတးန့ၣ် ပှၤကညီဟ့ၣ်တၢ်ပူၤဖျဲးလၢစီၤဒၤဝံးအဂီၢ်တသ့လၢၤဘၣ်. ကစၢ်ယွၤဟ့ၣ်တၢ်ပူၤဖျဲးလၢစီၤဒၤဝံးအဂီၢ်တသ့လၢၤဘၣ်. အဝဲန့ၣ်ပှၤအါတက့ၢ်န့ၣ်ထံၣ်ဝဲဒၣ်ဒ်န့ၣ်လီၤ. အဃိသတးန့ၣ်ဒီး ပတၢ်ကီတၢ်ခဲသ့ၣ်တဖၣ် တဘျီဘျီန့ၣ်ဒိၣ်ဝဲဒၣ်, ဒီးပှၤထံၣ်ပှၤဒ်အမ့ၢ်ဒၣ် ပြဿနာကောင် လီၤ. တမ့ၢ်ပှၤလၢအကဘၣ်ဆိၣ်ဂ့ၤဆိၣ်ဝါဘၣ်, မ့ၢ်ဒၣ်ပှၤလၢအကဒုးအိၣ်ထီၣ်တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်တံာ်မုၢ်တံာ်တာ်, ဒီးတၢ်တဘၣ်လီၢ်ဘၣ်စး တၢ်ထီဒုၣ်ထီဒါ ဒ့ၣ်ကမၣ်သ့ၣ်တဖၣ် ဒီးပှၤတအဲၣ်ဒိးကတိၤတၢ်လၢပှၤ အဘျီဒ်န့ၣ်သ့ၣ်တဖၣ်န့ၣ် ကအိၣ်တၢ်ဂ့ၤတၢ်ဝါ လဲၤသဒၣ်ပှၤခဲလၢာ်ခဲဆ့လီၤ. ဘၣ်ဆၣ်က့အီၤန့ၣ်ဒီး ကစၢ်ယွၤအိၣ်ဝဲဒၣ်န့ၣ်လီၤ. လၢညါယသ့ၣ်နီၣ်ထီၣ်ယပျဲၢ် ဘိၣ်တူအီၤ စီၤမိၤၡ့, အဝဲဒၣ်လၢညါခီန့ၣ် အဒ့ၣ်ကမၣ်ထီၣ် ဘၣ်ဆူးဘၣ်ဆါ, ဒီးလၢခံအီၤန့ၣ်ဒီး အတခွါမုၣ်တဂၤန့ၣ် အမါတခွါမုၣ်တဂၤန့ၣ် သးကဘါထုကဖၣ်တၢ်လၢအဂီၢ်, ဒီးအမါတခွါမုၣ်န့ၣ်သံကွၢ် ဘိၣ်တူအမါန့ၣ် နကမၣ်အိၣ်ထဲလဲၣ်, ဒီးကမၣ်အိၣ်လၢအကလီၢ် 80 လီၤ. တၢ်လၢ 1970, 1990 ဘျဲၣ်ဝဲန့ၣ် အကမၣ် အကလီၢ် 80 ဝဲန့ၣ် တၢ်တစှၤတၢ်, ဝဲသရၣ်မုၣ်တဂၤလၢအကဘါထုကဖၣ် အတခွါမုၣ်လၢအကဘါထုကဖၣ်တၢ်လၢအဂီၢ်န့ၣ် တဲဒၣ်လၢ နဥစ္စာတော့ ဘုရားသခင်တောင် မျက်ဖြူလန်မှာပဲ. ခီပညီ ကစၢ်ယွၤဒၣ်မး အမဲာ်ကလီၤကဒါက့ၤလီၤ. အဃိသတးန့ၣ်ဒီး စီၤဒၤဝံးစ့ၢ်ကီးန့ၣ် ပှၤတဲအီၤလၢ ကစၢ်ယွၤဒၣ်လဲာ် တမၤစၢၤနၤလၢၤဘၣ်, ယွၤကမၤစၢၤအီၤတအိၣ်လၢၤဘၣ်, ပှၤကညီကမၤစၢၤတအိၣ်လၢၤဘၣ်အံၤန့ၣ်လီၤ. အဃိသတးန့ၣ်ဒီး ဘၣ်ဆၣ်က့လၢခံန့ၣ် ပဘိၣ်တူန့ၣ်န့ၣ် အဝဲဒၣ်သန့ၤအသးလၢကစၢ်ယွၤ, ပာ်ဂံၢ်ပာ်ဘါလၢကစၢ်ယွၤ, ဒီးလၢခံန့ၣ်ဒီး အဝဲမၤက့ၤတၢ်တဆီတဆီ, ဒီးခဲအံၤအိၣ်ဒီးအရ့ၣ်ကီၢ်သ့ၣ်တဖၣ်, ဒီးအဝဲစ့ဘှီထီၣ်ဝဲဒၣ်ဘျီၣ်ရိဖှိၣ် လၢတၢ်အိၣ်ဖှိၣ်အညါပူၤန့ၣ်န့ၣ် ပှၤကတြီၢ်လၢ 150, 200 လၢအကထိလီၤ. ပှၤမ့ၢ်အိၣ်မ့ၢ်ဆိးဒ်ဒီး အခီပညီန့ၣ်န့ၣ် လၢအကယၤဒုးကတြီၤန့ၣ် ဒီးပှၤမ့ၢ်အိၣ်ဖှိၣ်ရိဖှိၣ်ဒုးဒီး အဝဲန့ၣ်ကီၢ်တၢ်အိၣ်ဖှိၣ်ဒီးမၤ နမ့ၢ်မၤန့ၣ်သ့, ဒီးအဝဲဘၣ်ဘျုးဘၣ်ဖှိၣ်လၢအပာ်ဒိၣ်က့ၤကစၢ်ယွၤအဃိန့ၣ်လီၤ. ခဲအံၤအဝဲအိၣ်ဒံးဒီးအတၢ်ဖံးတၢ်မၤ, ဒီးကစၢ်ယွၤဆိၣ်ဂ့ၤဒံးအီၤန့ၣ်လီၤ. အဃိသတးန့ၣ်ဒီးတဘျီတခီၣ်န့ၣ်န့ၣ် ပတၢ်အိၣ်မူန့ၣ်န့ၣ် အိၣ်လၢတၢ်ကီတၢ်ခဲတၢ်တံာ်မုၢ်တံာ်တာ်လၢအခၢးအပူၤန့ၣ်လီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤအိၣ်ဝဲဒၣ်လၢပဂီၢ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ကတီၤကပီၤမိၣ်ထီၣ်ယၤ, ယွၤဧၢကိးထီၣ်ယဲလၢနၤ. အခီပညီန့ၣ်န့ၣ် ကစၢ်ယွၤန့ၣ်န့ၣ် မ့ၢ်ကတီၤ, မ့ၢ်တၢ်ကပီၤ, ဒီးမ့ၢ်တၢ်အုၣ်က့ၤခီၣ်က့ၤလၢအမိၣ်ထီၣ်ပှၤလီၤ. အဃိသတးန့ၣ်ဒီး ကတီၤကပီၤမိၣ်ထီၣ်ယၤ, ယွၤဧၢကိးထီၣ်ယဲလၢနၤ. အဃိသတးန့ၣ်ဒီး ပတၢ်လၤတၢ်ကပီၤ ပကတီၤလၢအိၣ်ဝးတရံးပှၤန့ၣ် အိၣ်ဒၣ်ကစၢ်ယွၤန့ၣ်လီၤ. အဃိသတးဒီး ပဘၣ်ကိးထီၣ်ကစၢ်ယွၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 3 ဒီးအဆၢဖိ 4 လီၤ. မ့မ့ၢ်နဲဒၣ်အံၤ ယွၤဧၢ, နမ့ၢ်ကတီၤလၢအဝးတရံးယၤတဘ့ၣ်, နမ့ၢ်ယလၤကပီၤ, ဒီးတၢ်ဒုးမိၣ်ထီၣ်ယခိၣ်လီၤ. ယကိးထီၣ်ယွၤလၢယကလုၢ်, ဒီးစံးဆၢယၤလၢကစၢၢ်စီဆှံန့ၣ်လီၤ. အခီပညီန့ၣ် ပကိးထီၣ်ကစၢ်ယွၤ လၢပကလုၢ်, ဒီးလၢထါစံးထီၣ်ပတြၢၤ တၢ်ဘူၣ်ထီၣ်ဘါယွၤအထါသ့ဝဲဒၣ်လီၤ. အခီပညီန့ၣ် ပကလုၢ်ပာ်ဖျါထီၣ် ပတၢ်သူၣ်ပိၢ်သးဝး, ပတၢ်ဘၣ်မိၣ်ဘၣ်မး, ပတၢ်သူၣ်ခုသးခု, အဝဲန့ၣ် ပကလုၢ်န့ၣ်ပာ်ဖျါထီၣ်လီၤ. ပမ့ၢ်သးအုးဒီး တဘျီတခီၣ်န့ၣ် ပမဲာ်ထံမဲာ်နိလီၤဒီး ပကလုၢ်န့ၣ်ကနီၣ်လီၤ. မ့ၢ်သူၣ်ခုသးခုသူၣ်ပိၢ်သးဝးဒီး ပကလုၢ်န့ၣ်သွါလီၤ. ပကလုၢ်န့ၣ်ပှဲၤဒီးတၢ်သူၣ်ခုသးခုသူၣ်ဖှံသးညီလီၤ. အဃိသတးဒီး စီၤဒၤဝံးတဲဒၣ်လၢ ကစၢ်ဧၢ, ကနၣ်ယကလုၢ်, ယသးပူၤအိၣ်တၢ်ဒ်လဲၣ်န့ၣ် အဝဲန့ၣ်အိၣ်ဖျါထီၣ်ဝဲဒၣ်လၢ ယကလုၢ်လီၤ. အဃိသတးန့ၣ် စီၤဒၤဝံးတဲဒၣ်လၢ မ့မ့ၢ်နဲဒၣ်အံၤ ယွၤဧၢ, နမ့ၢ်ကတီၤလၢအဝးတရံးယၤတဘ့ၣ်လီၤ. ဒီးဒ်သုးခိၣ်ယဲန့ၣ် မ့ၢ်လဲၤတၢ်ဒီး ပှၤဘၣ်စိာ်ကတီၤလၢအမဲာ်ညါ ဒ်သိးဒီး ပှၤဖလ့ၡသးဖိ စီၤကၤလံယါန့ၣ် အဝဲပှၤဘၣ်စိာ်ကတီၤလၢအဝဲအမဲာ်ညါ, ဒီးပှၤလဲၤ အဝဲလဲၤတၢ်လၢအလီၢ်ခံ, ဒီးကစၢ်ယွၤစ့ၢ်ကီးန့ၣ် မ့ၢ်ကတီၤလၢပမဲာ်ညါ လၢအတြီဆၢကွံာ်ပဒုၣ်ပဒါခဲလၢာ်အံၤန့ၣ်လီၤ. နမ့ၢ်ကတီၤလၢအဝးတရံးယၤတဘ့ၣ်, နမ့ၢ်ယလၤကပီၤ, ဒီးတၢ်ဒုးမိၣ်ထီၣ်ယခိၣ်လီၤ. ယကိးထီၣ်ယွၤလၢယကလုၢ်, စံးဆၢယၤလၢကစၢၢ်စီဆှံန့ၣ်တက့ၢ်. ခီပညီကစၢ်ယွၤအအိၣ်န့ၣ် ပအိၣ်ဒီးတၢ်သူၣ်အုးသးအုး ပလဲၤတတုၤဘၣ်. ပကိးထီၣ်လၢပကလုၢ်လီၤ. ဒီးကစၢ်ယွၤန့ၣ် ဒိကနၣ်ပှၤလၢအလီၢ်စီဆှံန့ၣ်လီၤ. ဒီးဖဲအံၤန့ၣ်န့ၣ် အဝဲသူဝဲတၢ်ကတိၤစ့လးစ့ၢ်ကီးလီၤ. စ့လးအံၤန့ၣ် ဖဲအံၤန့ၣ်အိၣ်ဝဲသၢဘျီလီၤ. လၢလံာ်စီဆှံဒီတဘ့ၣ်ညါအပူၤန့ၣ် စ့လးန့ၣ်အိၣ်ဝဲဒၣ် 71 ဘျီလီၤ. အဝဲအံၤန့ၣ်န့ၣ် ဖဲလံာ်ထါစံးထီၣ်ပတြၢၤအပူၤဒုဒီးကအိၣ် 69 ဘျီ, 68 ဘျီ, 69 ဘျီန့ၣ်လီၤ. တၢ်ဝဲန့ၣ်အခီပညီန့ၣ်န့ၣ် အခီပညီန့ၣ် နမ့ၢ်အူဝဲဒၣ်ကွဲၤဒီးနကဘၣ်မိၣ်ထီၣ်ဘၣ်, နမ့ၢ်သးဝံၣ်တၢ်ဒီးနကဘၣ်မိၣ်ထီၣ်က့ၤနခိၣ်, အခီပညီန့ၣ်အိၣ်ဒ်န့ၣ်, မ့တမ့ၢ်နကဘၣ်ယုာ်ထီၣ်နစု, မ့တမ့ၢ်အဃိသတးန့ၣ် အခီပညီမ့ၢ်နကဘၣ်အိၣ်ဒီး အိၣ်ဘှံးအိၣ်ဘီၣ်, စ့လးအခီပညီန့ၣ် နမ့ၢ်ဝဲဒၣ်အိၣ်ဘှံးအိၣ်ဘီၣ်, မ့တမ့ၢ်အဃိသတးနဘၣ်အိၣ်ကတီၤ, မ့တမ့ၢ်အဃိသတးဒီး နကဘၣ်အိၣ်ဒီး အခီပညီန့ၣ်န့ၣ် meditation တၢ်ဆိကမိၣ်လၢအယိာ်လီၤ. လၢနတၢ်ထုကဖၣ်အပူၤန့ၣ်န့ၣ် ဆိကမိၣ်က့ၤလၢအယိာ်, အဝဲန့ၣ်နကဘၣ် pause အီၤ, နကဘၣ်အိၣ်ကတီၤ, ဒီးနကဘၣ်ဆိကမိၣ်ထီၣ်က့ၤတၢ်လၢအယိာ်အံၤန့ၣ်လီၤ. အဝဲအံၤန့ၣ်န့ၣ် အဃိသတးန့ၣ် တၢ်လၤတၢ်ကပီၤ ပကတီၤ တၢ်မိၣ်ထီၣ်ပခိၣ် တၢ်မၤပူၤဖျဲးပှၤန့ၣ် အိၣ်လၢကစၢ်ယွၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ် မ့ၢ်ဝဲဒၣ် သံနီၣ်တပျံၤပှၤကလး, အုၣ်ခီၣ်ဆိၣ်ဂ့ၤဘၣ်ပှၤတၢ်, အခီပညီန့ၣ်န့ၣ် အဝဲဒၣ် မံလီၤ ဒီးယမံသပ့ၤလီၤ, ယဖုးသံနီၣ်ထီၣ်လီၤ. အဃိသတးန့ၣ် ပမံဒီးပဖုးသံနီၣ်ထီၣ်ပသး, ဒီးပတပျံၤဘၣ်ပှၤတကလးဘၣ်. အခီပညီန့ၣ်န့ၣ် ပမ့ၢ်သန့ၤပသးလၢကစၢ်ယွၤန့ၣ် လၢပအိၣ်ဘှံးအိၣ်သါပမံသပ့ၤ အခါဒၣ်လဲာ်န့ၣ်န့ၣ် အဝဲန့ၣ်တၢ်မၤနၢၤန့ၣ် အိၣ်ထီၣ်ဝဲလၢပဂီၢ်လီၤ. ကစၢ်ယွၤဟ့ၣ်ပှၤတၢ်မၤနၢၤအကျဲ လၢပဂီၢ်ဖဲပမံသပ့ၤပသးဒၣ်လဲာ်အခါသ့ဝဲ, အဃိသတးန့ၣ်န့ၣ်ဒီး တနၤဃီန့ၣ်န့ၣ် အခီပညီဒုၣ်ဒါသ့ၣ်တဖၣ်န့ၣ် ဟးဂီၤကွံာ်ခဲလၢာ်ခဲဆ့, ပှၤအံၣ်စရ့လးဖိအံၤခီပီၣ်လဲၣ်ဂီၤ, ဒီးလၢမုၢ်ဆ့ၣ်ထီၣ်န့ၣ် တုၤလၢပီၣ်လဲၣ်အဝၤဘးခီ, ဒီးအဝဲကွၢ်က့ၤဝဲဒီး အခီပညီန့ၣ်န့ၣ် စီၤမိၤၡ့ယူာ်ထီၣ်က့ၤ အနီၣ်ထိၣ်ဘိဒီး လၢတနၤဃီတီၢ်ပူၤဝဲန့ၣ်န့ၣ် အဝဲန့ၣ် ပှၤဖၤရိၤအသုးဖိသ့ၣ်တဖၣ်န့ၣ် သံကွံာ်ဝဲခဲလၢာ်ခဲဆ့လီၤ. အဃိသတးလၢတနၤဃီတီၢ်ပူၤန့ၣ် တၢ်မၤနၢၤအိၣ်ဝဲလၢတနၤဃီတီၢ်ပူၤန့ၣ် ဒုၣ်ဒါသ့ၣ်တဖၣ်အံၤ ဟးဂီၤကွံာ်ဝဲခဲလၢာ်ခဲဆ့, ဖဲပသန့ၤပသးလၢကစၢ်ယွၤကွၢ်ထီၣ်တၢ်ဆူကစၢ်ယွၤအအိၣ်အံၤန့ၣ်လီၤ. သ့နီၣ်တပျံၤပှၤကလး အုၣ်ခီၣ်ဆိၣ်ဂ့ၤ, တၢ်အုၣ်က့ၤခီၣ်က့ၤဒီးတၢ်ဆိၣ်ဂ့ၤန့ၣ် ဘၣ်ပှၤအံၤန့ၣ်လီၤ. အဆၢဖိ 5 ပတုၤလၢအဆၢဖိ 8 န့ၣ်လီၤ. အဆၢဖိ 5 ပတုၤလၢအဆၢဖိ 8 န့ၣ် စံးဝဲဒၣ်, ယမံလီၤ, ဒီးယမံသပ့ၤလီၤ. Lie down and sleep လီၤ. အခီပညီန့ၣ်န့ၣ် မံလီၤ, ဒီးမံဝဲဒၣ်လီၤ. အခီပညီန့ၣ်န့ၣ် ပတၢ်အိၣ်မူန့ၣ်န့ၣ် ပတၢ်ကီတၢ်ခဲ ပတၢ်ကိၢ်တၢ်ဂီၤ ပတၢ်ပျံၤတၢ်ဖုး ပတၢ်ဘၣ်ယိၣ်ဘၣ်ဘီခဲလၢာ်ခဲဆ့န့ၣ် ပပာ်လီၤလၢကစၢ်ယွၤအမဲာ်ညါ, ဒီးပဒိးန့ၢ်ဘၣ်က့ၤတၢ်ထူၣ်ဖျဲး တၢ်သူၣ်ဖှံသးညီ ဒီးတၢ်မၤစၢၤဒီးပမံဒီးပမံဝဲဒၣ်မုာ်မုာ်လီၤ. ယဖုၣ်သံနီၣ်ထီၣ်လီၤ. အဂ့ၢ်ဒ်အံၤ, ယွၤမၤစၢၤယၤလီၤ. ယတပျံၤဘၣ်ပှၤကလးသ့ၣ်တဖၣ် လၢအပာ်အသးဝးတရံးထီဒါယၤန့ၣ်ဘၣ်. အခီပညီန့ၣ် ပှၤအကလး, ပှၤတကထိကလီၤဃံၤလၢနဃၢၤ, ဒီးပှၤတကလးလၢနစုထွဲဘၣ်ဆၣ်သနာ်က့န့ၣ်ဒီး တၢ်အၢအံၤန့ၣ် တဟဲဘၣ်ပှၤနၤဘၣ်န့ၣ် အဝဲထါစံးထီၣ်ပတြၢၤ အယုၢ် 91 အံၤန့ၣ် တဲပှၤပှၤအံၤန့ၣ်လီၤ. ပှၤအကလး ပှၤအကထိသ့ၣ်တဖၣ် လၢအဝးတရံးထီဒါပှၤသ့ၣ်တဖၣ်အံၤန့ၣ် ကဟးဂူာ်ဟးဂီၤကွံာ်ဝဲဒၣ် လၢမုၢ်တနၤဃီအတီၢ်ပူၤအံၤန့ၣ်လီၤ. အဆၢဖိ 7 န့ၣ်စံးဝဲဒၣ်, ယွၤဧၢ, ဂဲၤဆၢထၢၣ်တက့ၢ်, ယကစၢ်ဧၢ, အုၣ်က့ၤခီၣ်က့ၤယၤတက့ၢ်. အဂ့ၢ်ဒ်အံၤ, နကျီကွံာ်လံ ယဒုၣ်ယဒါအခးဃံခဲလၢာ်လံ. အခီပညီန့ၣ် မၤဟးဂီၤကွံာ်ဒုၣ်ဒါလီၤ. နမၤပိာ်လံပှၤတတီတလိၤဘၣ်အမဲလံ. အခီပညီန့ၣ် humiliated ကစၢ်ယွၤန့ၣ်န့ၣ် အခီပညီန့ၣ်န့ၣ် မၤဆံးလီၤစှၤလီၤ အတၢ်လၤတၢ်ကပီၤယဲန့ၣ် ကစၢ်ယွၤစိာ်ကွံာ်ခဲလၢာ်ခဲဆ့, အခီပညီန့ၣ် ပှၤလၢအခးဃံမံပိာ်အမဲမံပိာ်အဃိသတးန့ၣ်န့ၣ်ဒီး အဝဲန့ၣ်ကဲထီၣ်ဝဲဒၣ် တၢ်ဒုၣ်ဒွဲၣ်စံးအၢလၢအဝဲအဂီၢ်လီၤ. တၢ်အုၣ်က့ၤခီၣ်က့ၤတၢ်န့ၣ် အိၣ်ဒီးယွၤလီၤ. မ်နတၢ်ဆိၣ်ဂ့ၤန့ၣ် ဘၣ်နပှၤဂီၢ်မုၢ်တက့ၢ်. အဝဲသ့ၣ်ညါဝဲလီၤ. ကစၢ်ယွၤမ့ၢ်ဟ့ၣ်လီၤလၢဒုၣ်ဒါအစုပူၤအဃိသတးန့ၣ်ဒီး အဝဲပှၤဂီၢ်မုၢ်န့ၣ် ကအိၣ်ဝဲဒၣ်လၢတၢ်ဆိၣ်အၢ တၢ်လီၤမုၢ်ပြံပြါ တၢ်လီၤမုၢ်လီၤဖး တၢ်ဒုးလီၤယၤလီၤအသး ဒီးတၢ်ကီတၢ်ခဲတၢ်နးတၢ်ဖှီၣ်လီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤမ့ၢ်အိၣ်ဒီးအီၤ မ့ၢ်ဆိၣ်ဂ့ၤက့ၤအီၤ ဒီးဘါထုကဖၣ်လၢကမၤနၢၤတၢ်လီၤ. အဃိသတးန့ၣ်ဒီး ပှၤဂီၢ်မုၢ်သ့ၣ်တဖၣ်န့ၣ် ကဘၣ်ဆိၣ်ဂ့ၤက့ၤဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူန့ၣ်န့ၣ် တမ့ၢ်ထဲလၢ ပကဘၣ်ဆိၣ်ဂ့ၤဆိၣ်ဝါ ပဟံၣ်ဖိဃီဖိကဘၣ်ဆိၣ်ဂ့ၤ ပှၤလၢအအိၣ်ဒီးပှၤကဘၣ်ဆိၣ်ဂ့ၤ မ့မ့ၢ်တခီန့ၣ် ပှၤဂီၢ်မုၢ်ခဲလၢာ်ခဲဆ့ ကဒိးန့ၢ်ဘၣ်ယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်သးခု, ဒီးယွၤအတၢ်အီၣ်ကုးအီပှဲၤအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပာ်သးဘိယွၤဧၢ, ပစံးဘျုးကစၢ်ဘျုးဖှိၣ်ဒိၣ်မး လၢနခ့နပှၤစီၤဒၤဝံး အဝဲကွဲးဝဲထါ လၢအဝဲဘၣ်ဃ့ၢ်ဘၣ်ဟးဝဲအခ့အခါဆၢကတီၢ်ဒၣ်လဲာ် တၢ်လဲၤခီဖျိသ့ၣ်တဖၣ်အံၤန့ၣ် ကဲထီၣ်က့ၤတၢ်သးဝံၣ် တၢ်စံးထီၣ်ပတြၢၤအသိးန့ၣ် ကစၢ်ဧၢ, မုၢ်မဆါတနံၤညါ ပဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်လီၤဘှံးလီၤတီၤ သူၣ်အုးသးအုးသ့ၣ်တဖၣ်အံၤ ကကဲထီၣ်က့ၤတၢ်စံးထီၣ်ပတြၢၤအသီၣ် လၢနဘီနမုၢ်အပူၤ ကဟူထီၣ်က့ၤဝဲဒၣ် နလၤနကပီၤ ဒီးနစိနကမီၤကအိၣ်ဖျါထီၣ်ဝဲဒၣ် မုၢ်မဆါတနံၤညါ တၢ်ကီတၢ်ခဲ တၢ်တံာ်မုၢ်တံာ်တာ်သ့ၣ်တဖၣ်အိၣ်ဒီးပှၤခရံာ်ဖိ မ့ၢ်တၢ်ဒ်လဲၣ်န့ၣ်န့ၣ် အဝဲပှၤသ့ၣ်ညါလီၤ. ပပှၤကလုာ်ပှၤကညီဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤ ယံာ်တ့ၢ်မးလံ. လၢတၢ်သ့ၣ်တဖၣ်အံၤအပူၤန့ၣ် ပစံးထီၣ်ပတြၢၤနၤထီဘိတဘိယူၢ်ဃီ, ဒီးပမၤလၤမၤကပီၤနၤ, ဒီးပလဲၤတၢ်လၢနတၢ်တိာ်နတၢ်ကျဲၤအပူၤလီၤ. ဝံသးစူၤကွၢ်လီၤက့ၤပှၤ, ဒီးဆိၣ်ဂ့ၤက့ၤပှၤလၢကတီၢ်နၣ်ရံၣ် ပှၤကလုာ်ပှၤကညီသ့ၣ်တဖၣ်, ကလုာ်အဂုၤအဂၤသ့ၣ်တဖၣ်, ထံဖိကီၢ်ဖိသ့ၣ်တဖၣ်, လီၤဆီဒၣ်တၢ်ပဝဲပှၤခရံာ်ဖိသ့ၣ်တဖၣ်, လၢကီခဲဆၢကတီၢ်အံၤန့ၣ် ပကမ့ၢ်ဒ်တၢ်ဆိၣ်ဂ့ၤ လၢပှၤခဲလၢာ်ကဘၣ်ဆိၣ်ဂ့ၤဆိၣ်ဝါဒီးကထံၣ်က့ၤ ဘီမုၢ်အတၢ်သးခုကစီၣ်ခရံာ်အတၢ်မ့ၢ်စီၤပၤ လၢကီၢ်တဘ့ၣ်အံၤအပူၤဒီးကဟဲက့ၤဒီးဘူၣ်ထီၣ်ဘါထီၣ်က့ၤပကစၢ်သးဘိယ့ၣ်ၡူးခရံာ် လၢသူၣ်တဖျၢၣ်ဃီသးတဖျၢၣ်ဃီဒီးနတၢ်တီတၢ်လိၤ နတၢ်စီတၢ်ဆှံ နတၢ်ဃူတၢ်ဖိး ကပၢက့ၤတၢ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ်ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.